နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်, တၢ်ကစီၣ်လၢယကတဲပၠးဂ့ၤတံၤသကိးသ့ၣ်တဖၣ်တနၤညါအံၤန့ၣ် အဝဲဘၣ်ဃးဒီး ကၠိဖိမုၣ်တဂၤလၢယိၤကီၢ်ပူၤ အဝဲဘၣ်တၢ်လံၣ်အီၤလၢ online ပူၤ, ဆှၢန့ၢ်ဝဲဒၣ်ပှၤလၢအလံၣ်အီၤသ့ၣ်တဖၣ်န့ၣ် အကျိၣ်အစ့ခဲလၢာ်န့ၣ် လွံၢ်ဘျီ ဒီးလၢခံန့ၣ်ဒီး အဝဲသ့ၣ်ညါဘၣ်ဝဲဒၣ်လၢဘၣ်တၢ်လံၣ်အီၤလံ အဃိသတးဒီးန့ၣ် အဝဲမၤသံလီၤကွံာ်ဝဲဒၣ်အသးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ကၠိဖိမုၣ်သးစၢ်တဂၤ အဂ့ၢ်အကျိၤ တၢ်ကစီၣ်အခိၣ်တီန့ၣ် ကွဲးဝဲဒၣ် นักเรียนหญิง ม.6 ผูกคอดับ ถูกแก๊งมิจฉาชีพหลอกซื้อ iPhone สูญเกือบ 20,000 တဲဝဲဒၣ်လၢကၠိဖိမုၣ် 12 တီၤတဂၤ ကၢၣ်သံလီၤကွံာ်အကိာ် ခီဖျိလၢဘၣ်တၢ်လံၣ်အီၤ အဝဲကပှ့ၤဝဲဒၣ် iPhone အပှ့ၤဘူးကတုၤ 200,000 ဃီ ဘၣ်တၢ်လံၣ်အီၤလၢအဝဲဒၣ် ပှ့ၤဝဲဒၣ် iPhone တဘျီညါအံၤ ဒီးလၢခံန့ၣ် အဝဲကၢၣ်သံကွံာ်ဝဲဒၣ်အသးန့ၣ်လီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ ช่องเจ็ดสี အတၢ်ကစီၣ် ကွဲးလီၤဝဲဒၣ်ဖဲ 17 10 2023 အခီပညီကွဲးလီၤဝဲဒၣ်ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်န့ၣ် ကွဲးကဒါအခိၣ်တီဖီလာ် တဲဝဲပှၤလံၣ်အီၣ်တၢ်လၢ online ပူၤသ့ၣ်တဖၣ်န့ၣ် ပှၤနီၣ်ဟူးဂဲၤနးဒိၣ်မးခါခါအံၤန့ၣ် တဲဝဲဒၣ်ကိၢ်ကိၢ်လၢၤလၢၤန့ၣ်ဒီး လံၣ်ဝဲဒၣ်ပှၤကၠိဖိမုၣ် 12 တီၤတဂၤ စ့လၢာ်ကွံာ်ဝဲဒၣ်ဘူးကတုၤ 200,000 ခီ တဲဝဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးလၢ ตำบลเกาะทวด อำเภอปากพนัง จังหวัดนครศรีธรรมราช လီၤကဒါက့ၤလၢယိၤကီၢ် ภาคใต้ တကပၤန့ၣ် ကွဲးဝဲဒၣ်ဒ်အံၤ တဲဝဲဒၣ်ကၠိဖိမုၣ် 19 နံၣ်တဂၤ မၤလိဝဲဒၣ်ကၠိ 12 တီၤ ဒီးတအါလါလၢၤဘၣ် တဲဝဲကၠိဖိမုၣ်တဂၤအံၤန့ၣ်ဒီး ကနုာ်လီၤဝဲဒၣ်လၢ university လီၤ. ဒီးအကတၢၢ်ဘၣ်န့ၣ် တဲဝဲအသးသမူဒီး ဘၣ်ပတုာ်ကွံာ်ဝဲဒၣ် ခီဖျိလၢအဝဲဘၣ်တၢ်လံၣ်အီၤလၢ online ပူၤ အဝဲမၢလီၤပှ့ၤဝဲဒၣ် iPhone တဖျၢၣ် 185,000 ပီၢ် လၢခံဘျီန့ၣ်ဒီး သ့ၣ်ညါဘၣ်က့ၤဝဲဒၣ်လၢဘၣ်တၢ်လံၣ်အီၤ ဘၣ်တၢ်လံၣ်အီၤအဃိသတးဒီးန့ၣ် အဝဲကၢၣ်သံလီၤကွံာ်အကိာ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ကၠိဖိမုၣ်တဂၤ အမိၢ်န့ၣ်ဒီး အဝဲဒၣ်ပျးဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ် ဘၣ်ဃးဒီးအဖိမုၣ်ကွဲးဃာ်ဝဲဒၣ်လံာ် လၢအနီၢ်ကစၢ်ဒၣ်ဝဲစုလီၢ် ဝံၤဘျီန့ၣ်ဒီး တဲဝဲဒၣ်ဒ်အံၤ တဲဝဲမိၢ်ဧၢ နမ့ၢ်လိၣ်ဘၣ်က့ၤစ့န့ၣ် နမ့ၢ်ဘၣ်သးန့ၢ်ကဒါက့ၤ အဝံသးစူၤတချုးလၢ ဘၣ်သးန့ၢ်က့ၤစ့ဒံးဘၣ်န့ၣ် တဲဝဲဒၣ် အဝဲဃ့ကညးဆိအမိၢ် တဲဝဲမိၢ်ဧၢ တဲဝဲဒၣ် သးဟံးလိၢ်သးတကိးခံဂၤအစ့ မ့ၢ်ဝံၤဘျီန့ၣ်ဒီး တဲဝဲဒၣ်လၢ နလီၤန့ၢ်က့ၤသးတထံၣ် တဲဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤ လၢအလီၤတံၢ်လီၤဆဲးသ့ၣ်တဖၣ်န့ၣ် နမ့ၢ်အဲၣ်ဒိးသ့ၣ်ညါန့ၣ် အိၣ်ဝဲဒၣ်လၢအဝဲဒၣ် chat အပူၤ အခီပညီအဝဲကတိၤတၢ်လၢ အဝဲ application လၢပှၤ chat ကတိၤသကိးတၢ်အပူၤန့ၣ် ဒီးအဝဲဒၣ်ဃ့ကညးဝဲဒၣ်အမိၢ် ဘၣ်ဃးဒီးအတၢ်မၤသံလီၤအသးတဘျီညါအံၤန့ၣ်လီၤ. ဝံၤဘျီန့ၣ်ဒီး လၢကၠိဖိမုၣ်တဂၤအံၤအမိၢ်ဃီန့ၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲသးဖိမုၣ် မ့ၢ်ဖိဝဲၢ်ကိာ် ဒီးအဝဲဒၣ် အိၣ်ဒီး အဖံအဖု လၢအမိၢ်တကပၤ ဝံၤဘျီန့ၣ်ဒီး တဲဝဲဒၣ်မ့မ့ၢ်လၢသးဝဲဃီ အခီပညီကၠိဖိမုၣ်တဂၤအမိၢ်န့ၣ် မ့မ့ၢ်လၢသးဝဲန့ၣ် သးကဲပှၤမၤကဆှဲကဆှီတၢ် ယိၤကိးဝဲဒၣ်လၢ แม่บ้าน အိၣ်ဝဲဒၣ်လၢ university တဖျၢၣ်အပူၤ သးဒီးသးဝၤန့ၣ် လီၤဖးလိာ်သး ဘၣ်ဆၣ်သနာ်က့ တဲဝဲဒၣ်လၢတၢ်အံးထွဲကွၢ်ထွဲဖိဂီၢ်န့ၣ်ဒီး သးကွၢ်ထွဲထီဘိလီၤ. တၢ်ကီတၢ်ခဲဒုးတအိၣ်နီတမံၤဘၣ်လၢအပူၤကွံာ်န့ၣ် ဒီးလၢအပူၤကွံာ်ဖဲအပူၤကွံာ်န့ၣ် တဲဝဲသးဖိမုၣ်တဂၤအံၤန့ၣ်ဒီး အဝဲလိၣ်ဘၣ်ဝဲဒၣ် iPad တဖျၢၣ် သူဝဲဒၣ်လၢ ကနုာ်လီၤဝဲဒၣ်လၢ university အပူၤအဂီၢ် အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တခါအံၤန့ၣ် သးပှ့ၤန့ၢ်ဝဲဒၣ်သးဖိမုၣ်တဖျၢၣ်န့ၣ် သးကွၢ်လၢတဲဝဲဒၣ် အဝဲလိၣ်ဘၣ်ဝဲဒၣ် ကသူဝဲဒၣ်လၢတၢ်ဖံးလိမၤလိသ့ၣ်တဖၣ်အဂီၢ် သးပှ့ၤန့ၢ်ကွံာ်အီၤ iPad တဖျၢၣ်န့ၣ်လီၤ. ဘၣ်ဆၣ်သနာ်က့ဒီး တဲဝဲဒၣ်လၢခံန့ၣ်ဒီး အလိၣ်ဘၣ်ကဒီး iPhone တဖျၢၣ်ဒီး တၢ်လၢ iPad န့ၣ် တၢ်မဲာ်သၣ်လဲမးဒီး ပှၤသူလၢကၠိလၢကီၢ်အဂီၢ် လၢဖံးတၢ်မၤတၢ်အဂီၢ် တၢ်တခါန့ၣ် နၢ်ပၢၢ်သ့ ဒီးလၢခံဘျီန့ၣ် သးဖိမုၣ်န့ၣ် လိၣ်ဘၣ်ကဒီးလၢ iPhone တဖျၢၣ် အဃိသတးဒီးန့ၣ်ဒီး သးတဲဒုးသးတဲဃာ်သးဖိမုၣ်အိၣ်ခိးဆိဘၣ်စၢၤဖိမုၣ် သးပှ့ၤန့ၢ်နၤ iPad ပီဝံၤဒံးလီၤ. အဃိသတးန့ၣ်ဒီး သးစ့ဒုးတဘၣ်ဂီၢ်တဝၢ်ဒံးဘၣ် သးတဲအီၤလၢဆူမဲာ်ညါတလါခံလါ သးကပှ့ၤန့ၢ်နၤ ဘၣ်ဆၣ်သနာ်က့ဒီးန့ၣ်ဒီး မ့ၢ်သးဖိမုၣ်ဒီး မ့ၢ်အလဲၤတဲသကိးတၢ်ဒီးပှၤ လံၣ်အီၣ်လီအီၣ်ဆၣ်တဒူၣ်ဒ်လဲၣ်သ့ၣ်ညါဘၣ် လၢခံဘျီန့ၣ်ဒီး အဝဲမၤသံလီၤကွံာ်ဝဲဒၣ်အသးန့ၣ် ဒီးသးသ့ၣ်ညါန့ၣ် တဲဝဲဒၣ်လၢသးဖိမုၣ်န့ၣ် ဘၣ်တၢ်လံၣ်အီၤလၢ online အပူၤ ဘၣ်တၢ်လံၣ်အီၤလၢ online အပူၤ ခီဖျိလၢသးဖိမုၣ်န့ၣ်ဒီး လိၣ်ဘၣ်ဝဲဒၣ် iPhone ကမ့ၢ်ဝဲဒၣ်တခါဃီလၢ အတၢ်တဲသးလၢသးဘၣ်သးန့ၢ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး သးဝဲဒုးသးတီၤပာ်လၢသးကပှ့ၤန့ၢ်အီၤကစီဒီမး ဘၣ်ဆၣ်နာ်က့ဒီးသးဖိမုၣ်န့ၣ်ဒီးမ့ၢ် လိၣ်ဘၣ်ဝဲဒၣ်ဆိခီဧါ သးတဲတဘၣ်ဘၣ် ဃ့လိၣ်ဝဲဒၣ် အတမူအတကိးက့န့ၣ် ဝံၤဘျီန့ၣ်ဒီး ဆှၢန့ၢ်ဝဲဒၣ် အဝဲဒၣ် ပှၤလၢအလံၣ်အီၣ်တၢ်သ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးလၢ 14 သီ ဖဲအပူၤကွံာ်လံ. ဖဲန့ၣ်န့ၣ်ဒီး တဲဝဲသးဖိမုၣ်န့ၣ် ဆှၢန့ၢ်ဝဲဒၣ်ပှၤလၢအလံၣ်အီၣ်တၢ်လၢ call center သ့ၣ်တဖၣ်န့ၣ် ယဲၢ်မၢယဲၢ်ပီၢ်န့ၣ်သၢဘျီ, ယဲၢ်မၢယဲၢ်ပီၢ်သၢဘျီန့ၣ်ဒီး 175,000 ပီၢ် ဝံသးစူၤမ့ၢ်ဧါ 55 16 165,000 ခဲလၢာ်န့ၣ် ယဲၢ်မၢယဲၢ်ပီၢ်န့ၣ်သၢဘျီ ကဲဝဲဒၣ်က့ 165,000 ပီၢ်. ဝံၤဘျီန့ၣ် ပှၤလၢအလံၣ်အီၣ်တၢ်သ့ၣ်တဖၣ်န့ၣ် အတၢ်မၢသးဖိမုၣ်ဆှၢန့ၢ်အီၤက့ဒံး တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး သးဖိမုၣ်တၢ်တဲအီၤလၢသးက့န့ၣ် တအိၣ်လၢၤဘၣ် က့လၢာ်လံ, သးတဟံး phone လၢၤဘၣ်, သးတလိၣ်ဘၣ် phone လၢၤဘၣ်, သးတလိၣ်ဘၣ် iPhone လၢၤဘၣ်. အဃိသတးန့ၣ် တဲဝဲဒၣ်ဟ့ၣ်က့ၤသးက့ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး ပှၤလံၣ်အီၣ်တၢ်လၢ online ပူၤသ့ၣ်တဖၣ်န့ၣ် တၢ်တဲဝဲဒၣ်အဖိမုၣ်န့ၣ် တဲဝဲဒၣ်နကဟံးက့ၤနက့တသ့လၢၤဘၣ် တဲဝဲ, ခီဖျိလၢနတၢ်မၢလီၤ န order လီၤသ့ၣ်တဖၣ်န့ၣ်ဒီး အနုာ်လီၤ လၢတၢ် order လီၤအပူၤလံ. အဃိသတးန့ၣ် တဲဝဲဒၣ် နမ့ၢ်လိၣ်ဘၣ်က့ၤနက့န့ၣ်ဒီး နကဘၣ်ဆှၢဃီၤက့ၤဒီးခံမၢ တဲဝဲဒၣ်ဒ်န့ၣ်. ဝံၤဘျီန့ၣ် ပကသုးကျဲၤ အဝဲဒၣ်ဟ့ၣ်လီၤက့ၤနက့န့ၣ်လီၤ. ဝံၤဘျီန့ၣ်ဒီးသးဖိမုၣ်ဒီး နာ်အီၣ်ကဒီးဝဲဒၣ်ပှၤတဒူၣ်န့ၣ် ဆှၢန့ၢ်ကဒီးဝဲဒၣ်အတၢ်က့န့ၣ် ခံမၢကဒီးတဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး 157,800, 185,000 ပီၢ်ခဲလၢာ်န့ၣ် ဆှၢန့ၢ်ဝဲဒၣ်ပှၤသ့ၣ်တဖၣ်အက့ဝံၤဘျီန့ၣ်ဒီး ဟ့ၣ်လီၤဝဲဒၣ်က့ဝံၤ သွီနုာ်ဝဲဒၣ်လၢ ဘဲပူၤဝံၤဒီး contact က့ၤဝဲ ပှၤလံၣ်အီၣ်ဆၣ်တဒူၣ်အံၤတန့ၢ်လၢၤဘၣ်န့ၣ်လီၤ. ဒီးလၢခံဘျီန့ၣ်ဒီး တဲဝဲသးဖိမုၣ်န့ၣ်ဘၣ်ဒီး သ့ၣ်ညါလီၤအသးလၢဘၣ်တၢ်လံၣ်လံ အဃိသတးန့ၣ်ဒီး အသးဟးဂီၤ အသးဟးဂီၤ ဝံၤဘျီန့ၣ်ဒီး အဝဲဒၣ် ခီနီၤ အတဲဒ်အတဲဘၣ်တကိးစ့ၢ်ကီးလၢအသးဟးဂီၤ အသးဘၣ်ဒိလၢ ဘၣ်တၢ်လံၣ်အီၣ်အီ ဝံၤဘျီန့ၣ်ဒီး လၢခံဘျီန့ၣ် အဝဲဒၣ်ကၢၣ်သံလီၤကွံာ်ဝဲဒၣ် အကိာ်န့ၣ်လီၤ တဲဝဲဒၣ်ဒ်န့ၣ်. ပှၤကၠိဖိအမိၢ်တဂၤအံၤတဲဝဲဒ်န့ၣ် ဝံၤဘျီန့ၣ်ဒီး အဝဲ ကၠိဖိအမိၢ်တဂၤအံၤန့ၣ် ပာ်ဖျါထီၣ်စ့ၢ်ကီးဝဲဒၣ် အဝဲအံၤတဲဝဲမ့ၢ်ဝဲဒၣ်တၢ်မၤလိ လၢဒူၣ်ဖိထၢဖိကိးဒူၣ်ဒဲးအဂီၢ်လီၤ. တအဲၣ်ဒိးဟ့ၣ်ကဲထီၣ်တၢ်ဂ့ၢ်တၢ်ကျိၤဒ်အံၤဒီးပှၤဂုၤပှၤဂၤဘၣ်. အဃိန့ၣ် တဲဝဲဒၣ်သးအဲၣ်ဒိးဃ့ကညး ပှၤဘၣ်မူဘၣ်ဒါလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် မ်ကမၤဃံးထီၣ်ဒီးပှၤလၢအဟးလံၣ်အီၣ်လီအီၣ်အဆၣ်သ့ၣ်တဖၣ်အံၤ ဒ်သိးဒီးပှၤဖိဒံဖိသၣ်ဒ်သိးဒီးသးဖိမုၣ်သ့ၣ်တဖၣ် သုတဘၣ်တၢ်လံၣ်အီၣ်လီအီၣ်အီၤလၢၤတဂ့ၤအဂီၢ်န့ၣ်လီၤ. အဝဲအံၤန့ၣ်ဒီးမၤတဘၣ်ဘၣ်နီၤ. ဝံၤဘျီန့ၣ်လၢပၢၤကီၢ်အခိၣ်ကိးဝဲဒၣ် พันตำรวจโทสวัสดิ์ นิยมเดชา အဝဲကဲဝဲဒၣ် ကီးထူၣ် นครศรีธรรมราช အပၢၤကီၢ်ခိၣ်န့ၣ်ဒီး အဝဲလူၤဃိထံဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဃုဝဲဒၣ်က့ လၢ အဝဲ ဝဲဒၣ်သးစၢ်မုၣ်တဂၤအံၤ လွဲနုာ်ဃီၤဝဲဒၣ် အခီၣ်ထံးခီၣ်ဘိန့ၣ် သ့ၣ်ညါဘၣ်ဝဲဒၣ်အီၤ အဝဲဒၣ်ပှၤ book bank တခါအံၤန့ၣ် သူဝဲဒၣ်အမံၤလၢ Hana Shop Mobile အိၣ်ဝဲဒၣ်လၢ เชียงราย လၢ ภาคใต้ န့ၣ် ဘၣ်တၢ်လံၣ်အီၤလၢ เชียงราย เชียงราย န့ၣ် ဘူးလီၤဝဲဒၣ်အသးဒီးပယီၤကီၢ်လၢတၢ်ဆံၣ်လ့းတကပၤ လၢ แม่สาย န့ၣ် တဲဝဲဒၣ် ဒီးဃုသ့ၣ်ညါက့ၤဝဲဒၣ် လၢ bank လၢဘၣ်တၢ်သွီနုာ်ဃီၤန့ၣ် ကဲဝဲဒၣ် CIMB အ bank ဝံၤဘျီန့ၣ်ဒီး သ့ၣ်ညါဝဲဒၣ်စ့ၢ်ကီးလၢက့န့ၣ် နုာ်လီၤဝဲဒၣ်လၢပှၤ bank တဖျၢၣ်အပူၤအံၤန့ၣ် လွံၢ်ဘျီ ခီပညီက့လၢသးစၢ်မုၣ်တဂၤအံၤန့ၣ် လွဲနုာ်ဃီၤန့ၢ်အီၤ ဒီးဝဲဒၣ် bank account အကစၢ် လၢဘၣ်တၢ်လွဲနုာ်ဃီၤက့န့ၣ် မ့ၢ်ပှၤပိာ်မုၣ်တဲဝဲ ခါခါအံၤန့ၣ် ပၢၤကီၢ်လူၤအီၤလံတၢ်တဂၤအံၤန့ၣ် ဝံၤဘျီန့ၣ်ဒီး ဘၣ်ဃးဒီး bank တဖျၢၣ်အံၤန့ၣ် ပၢၤကီၢ်ဃ့ဝဲဒၣ် အဝဲအ bank account တဖျၢၣ်အံၤမ့ၢ်နီၤ ပၢၤကီၢ်ဃ့ဝဲဒၣ်လၢ bank ဖးဒိၣ်အကစၢ် CIMB န့ၣ် မၢကပတုာ်ကွံာ် bank account တခါအံၤတက့ၢ်. ဝံၤဘျီန့ၣ်ဒီး ပၢၤကီၢ်ဃုသ့ၣ်ညါကဒီးဝဲဒၣ် ဝံၤဘျီန့ၣ်ဒီး တဲဝဲဒၣ် အဝဲ ဆိုင် တဖျၢၣ်ဃီမံၤလၢ Hana Shop Mobile န့ၣ် လူၤဃုသ့ၣ်ညါက့ၤဝဲဒၣ်ဘျီ ဆိုင် ဝဲအံၤန့ၣ် တဲဝဲဒၣ် လၢ เชียงราย အတၢ်ပၢပူၤန့ၣ် တအိၣ်ဘၣ် တဲဝဲဒၣ်ဒ်န့ၣ်. အဃိသတးန့ၣ် ကဲထီၣ်ကဒီးဝဲဒၣ် ပၢၤကီၢ်သ့ၣ်တဖၣ် အတၢ်ဖံးတၢ်မၤ လၢကဘၣ်လူၤဃိထံက့ၤဝဲဒၣ် ဘၣ်ဃးဒီးကျိၣ်စ့သ့ၣ်တဖၣ်အံၤန့ၣ် အတၢ်လဲၤကျဲပှၤစ့ကစၢ်န့ၣ်မ့ၢ် အဟဲသးဒ်လဲၣ် အလဲၤသးဒ်လဲၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဒ်သိးဒီးကလူၤဖီၣ်လူၤစၢကဒါက့ၤဝဲ ပှၤလၢအလံၣ်အီၣ်တၢ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ကဲထီၣ်ကဒီးဝဲဒၣ်အသးဒီးပှၤကၠိဖိမုၣ်တဂၤ လၢဘၣ်တၢ်လံၣ်အီၣ်အီၤ လၢ online အပူၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ช่องเจ็ด အတၢ်ကစီၣ်နီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤလၢတၢ်လံၣ်အီၣ်လၢ online အပူၤန့ၣ်ဒီး အဝဲတနံၤညါအံၤနီၤ Manager Online အတၢ်ကစီၣ်န့ၣ် အဝဲကွဲးလီၤဝဲဒၣ် တၢ်ကစီၣ်အခိၣ်တီတခါစ့ၢ်ကီးနီၤ. ယကဖးပၠးဂုာ် အဝဲဒၣ် ဒီပုၢ်ဒီဝဲၢ် တၢ်ကစီၣ်တခါလဲၤဖဲလဲၣ် ထူၣ်သံကွံာ်ဝဲဒၣ်လံဘၣ်ဒီး အကွဲးဝဲဒၣ်န့ၣ် ဘၣ်ဃးလိာ်သးဒီး ပယီၤနီၤ အဝဲဖီၣ်ဝဲဒၣ် ပှၤလံၣ်အီၣ်လီအီၣ်တၢ်လၢ online ပူၤစ့ၢ်ကီးလီၤ. ဆှၢက့ၤဝဲဒၣ်ဆူတရူးအကီၢ်နီၤ ပှၤကညီတစှၤဂၤက့ဘၣ်နီၤ. မ့ၢ်ကဘၣ်ထွဲဘၣ်ဃးဘံဘူလိာ်သးဒီးပှၤသ့ၣ်တဖၣ်န့ၣ် အဒုးတဲတဘၣ်ဘၣ်နီၤ. ဘၣ်မနုၤဃိဒ်လဲၣ်န့ၣ်ဒီး bank account လၢအလဲၤန့ၣ် အလဲၤဘူးလီၤဝဲဒၣ်အသးဒီး ပှၤလၢအလံၣ်အီၣ်လီအီၣ်ဆၣ်သ့ၣ်တဖၣ်အိၣ်တၢ်လီၢ်က့လီၤ. ဒ်သိးဒီးမဲၣ်စဲး ဒ်သိးဒီးမဲၢ်ဆီး ဟ့ၣ်တၢ်ဒိ bank account လၢဆှၢနုာ်ဂီၤက့ မ့ၢ်အိၣ်ဘၣ်ဖုးဖဲမဲၢ်ဆီးန့ၣ် လီၤတံၢ်လီၤ. ကမ့ၢ်ဝဲဒၣ်လၢပှၤလၢ အအိၣ်လၢသူမှဲဝါတကပၤ online လံၣ်အီၣ်လီအီၣ်ဆၣ်အလီၢ်န့ၣ်လီၤ. ဘၣ်ဆၣ်နာ်က့ဒီး တမ့ၢ်လၢမဲၢ်ဆီးဘၣ် တဝီညါအဝဲဒၣ် လဲၤဝဲဒၣ်လၢမဲၣ်စဲးတကပၤ လၢတၢ်ဆံၣ်လ့ၣ်လၢန့ၣ်တကပၤန့ၣ်လီၤ. အဝဲအံၤန့ၣ် ကဲဝဲဒၣ်ပှၤကၠိဖိ သးစၢ်မုၣ်တဂၤအဂ့ၢ်အကျိၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်မၤလိတခါ လၢပဘၣ်ဟ့ၣ်ပလီၢ် ပဖိပလံၤ ဘၣ်ဃးဒီး online န့ၣ်လီၤ. ယဲဒၣ်နာ်က့ ယတဲတဲတဲယဲန့ၣ် ယဘျးတဘျီက့ ဘၣ်ဃးဒီးကါခီၣ်ပၣ်အဂ့ၢ် 140,000 ကဲဝဲဒၣ်တၢ်မၤလိဖးဒိၣ်လၢယဂီၢ်တခါညါ. မ့မ့ၢ်လၢခံန့ၣ် တယုၢ် ယမ့ၢ်မၢလီၤတၢ်လၢ online ပူၤန့ၣ် ယမ့ၢ်ဟဲထၢက့လၢဒၢးခီၣ်ထံးလီၤ. ယတဆှၢဆိန့ၢ်ပှၤက့လၢၤဘၣ်. အဝဲန့ၣ် တဲဖဲလဲၣ်တဲန့ၣ် ပှၤဘျးအါဂၤအကျါန့ၣ် ပၣ်ဃုာ်ဒီးယၤက့ၤ ဘၣ်ဆၣ်နာ်က့မၤတဘၣ်ဘၣ် ကဲဝဲဒၣ်တၢ်မၤလိတခါစ့ၢ်ကီးလီၤ. အဝဲန့ၣ်ဒီးမ့ၢ်ဝဲဒၣ်တနၤညါအံၤတၢ်ကစီၣ် လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.